န့ၣ်လၢအဂ့ၤ န့ၣ်လၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ တဘျီကဒီး ဒီပုၢ်ဒီဝဲၢ်သ့ၣ် တနံၤညါအံၤ ဟံးန့ၢ်တၢ်ကစီၣ်လၢအဝဲ အမဲရကၤအတၢ်ကစီၣ်တခါ, အဝဲကွဲးလီၤတၢ်ကစီၣ်ခိၣ်တီတဲဝဲဒၣ်လၢ สิบล้อซิ่งแหกด่าน ลอบขนเครื่องปั่นไฟยักษ์ 10 ล้าน โยงแก๊ง call center အဝဲန့ၣ် တၢ်ကစီၣ်ခိၣ်တီလၢယိၤကျိာ် တဲဝဲဒၣ်လၢကါခီၣ်ပၢ် 10 သ့ၣ်တဖၣ်န့ၣ်ဒီး တပတုာ်ဒိးသမံသမိးအသးဘၣ်, ခီပညီန့ၣ်ဒီး အဝဲနီၣ်ချ့ထီၣ်ဝဲဒၣ်, ဝံၤဘျီန့ၣ်ဒီး လၢကါပူၤန့ၣ် တီဝဲဒၣ်မ့ၣ်အူစဲးဖးဒိၣ်အလုၢ်အပှ့ၤန့ၣ် ကအိၣ်ဝဲဒၣ်လၢအကကွဲၢ် 10 ညါ, ဒီးမ့ၣ်အူစဲးသ့ၣ်တဖၣ်အံၤန့ၣ်ဒီး ယိၤပှၤဘၣ်မူဘၣ်ဒါတယာ်ဝဲဒၣ်လၢကဘၣ်ထွဲလိာ်သးဒီး call center, ခီပညီကလဲၤဆှၢန့ၢ်ဝဲဒၣ် call center လၢအအိၣ်ဝဲဒၣ်လၢတၢ်လံၣ်အီၣ်လီအီၣ်အလီၢ်န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 13 5 2026 ဖဲဂီၤခီ 7 နၣ်ရံၣ် 15 မံးနံးန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ် တဲဝဲတၢ်ဂ့ၢ်တၢ်ကျိၤတၢ်လီၢ်တၢ်ကျဲန့ၣ်ဒီး ကဲထီၣ်ဝဲဒၣ်အသးလၢ ကၣ်စနဘူရံ လၢစၣ်ခလးဘူရံ လၢန့ၣ်တကပၤန့ၣ်, ဖဲဒ်န့ၣ် တဲဝဲဒၣ်ပှၤဘၣ်မူဘၣ်ဒါသ့ၣ်တဖၣ်န့ၣ်ဒီး အအိၣ်ဒီးတၢ်သမံသမိးအလီၢ်တတီၤ ကိးဝဲဒၣ် ဘၣ်နၢမ်ကၢ, ဖဲန့ၣ်န့ၣ်ဒီး တဲဝဲဒၣ် ယိၤသုးဖဲန့ၣ် ယိၤပၢၤကီၢ်ဖဲန့ၣ် တီဆီဒီတၢသၢလွံၢ် စၣ်ခလးဘူရံအပၢၤကီၢ်, ပၣ်ဃုာ်ဒီးပၢပြး ပၣ်ဃုာ်ဒီး တၢ်ခိတၢ်သွဲကစၢ်သ့ၣ်တဖၣ် တဘျုးဖုညါ, ယိၤသုးခိၣ်သုးနၢ်သ့ၣ်တဖၣ် အသုဝဲသ့ၣ်တဖၣ်န့ၣ်ဒီး ဆီလီၤဝဲဒၣ်တၢ်သမံသမိးအလီၢ်တဲဝဲဒၣ်, ဒီးတၢ်ကစီၣ်န့ၣ် ကွဲးဝဲဒၣ်လၢ တုၤမ့ၢ်လၢအသုဝဲသ့ၣ်တဖၣ်ဆီလီၤဝဲဒၣ်တၢ်သမံသမိးအလီၢ်ဘျီန့ၣ်ဒီး ထံၣ်ဘၣ်ဝဲဒၣ် မီတကါဖးဒိၣ်အခီၣ်ပၢ် 10 ခဲလၢာ်သၢခိၣ် ဟဲပၢၢ်ထီၣ်, ဝံၤဘျီန့ၣ်ဒီး လၢပှၤဘၣ်မူဘၣ်ဒါဃီန့ၣ်ဒီး အဝဲကိးပတုာ်ဝဲဒၣ်မး ကါဖးဒိၣ်သၢခိၣ်န့ၣ်, ဘၣ်ဆၣ်နာ်က့ တဲဝဲဒၣ် แต่รถทั้งหมดไม่ยอมหยุด เจ้าหน้าที่จึงติดตามไปกระทั่งพบรถทั้งสามคันจอดอยู่ใกล้แนวชายแดนห่างประมาณ 300 เมตร တဲဝဲဒၣ်လၢကါဖးဒိၣ်သၢခိၣ်န့ၣ် တပတုာ်ဒ်သိးလၢပှၤကိးပတုာ်အသိးဘၣ်, ထွဲဝဲဒၣ်လၢအချ့လီၤ. အဃိန့ၣ် တဲဝဲပှၤဘၣ်မူဘၣ်ဒါဒီး ဘၣ်လူၤဝဲဒၣ်ကါဖးဒိၣ်သၢခိၣ်န့ၣ်, လဲၤလူၤဝဲဒၣ်ဘျီန့ၣ်ဒီး လဲၤချုးန့ၢ်ဝဲဒၣ်လၢအတၢ်အိၣ်ပတုာ်လံ. ပတုာ်ဝဲဒၣ်ကၠီၤကၠိလိာ်သးဒီးကီၢ်ဆၢန့ၣ် အမ့ၢ် 300, အမ့ၢ် 300 ဒ်ကဘၣ်တစဲးဖိညါက့ တၢ်လီၢ်ဃီန့ၣ်ဒီး တဲဝဲဒၣ်လၢ ตรงข้ามหมู่บ้านบ่อญี่ปุ่น รัฐมอญ လၢအဝဲ Mon State လၢန့ၣ်တကပၤန့ၣ် ကိးဝဲသဝီန့ၣ် ကိးဝဲဒၣ် บ้านบ่อญี่ปุ่น မ့ၢ်လၢပှၤကညီလၢန့ၣ် ကိးဝဲဒၣ်ကလဲၣ်ဒီး ယတဲတဘၣ်ဘၣ်. ထံၣ်ဝဲဒၣ်မီတကါန့ၣ် ပတုာ်ဝဲဒၣ်ဖဲန့ၣ်ဝံၤဘျီန့ၣ်ဒီး ပှၤဘၣ်မူဘၣ်ဒါသ့ၣ်တဖၣ်လဲၤဝၢ်ထီၣ်ဃိဝဲဒၣ်မီတကါပူၤ, ကးဘၢတံၢ်ဃာ်ဝဲအကါလီၢ်ခံန့ၣ် ဃံဃီၣ်ဒီကလးလီၤ. ကွဲးဝဲဒၣ်ကကအံၤ တဲဝဲ จากการตรวจสอบรถคันที่หนึ่ง บรรทุกเครื่องปั่นไฟดีเซลขนาด 1,000 kVA จำนวนหนึ่งเครื่อง ကါတိခိၣ်တဘ့ၣ်န့ၣ် ထံၣ်ဘၣ်ဝဲဒၣ်လၢအဝဲတီဝဲဒၣ်မ့ၣ်အူစဲးဖးဒိၣ် 1000 kVA ခဲလၢာ်တဖျၢၣ်, ကါခံဘ့ၣ်တဘ့ၣ်န့ၣ် ဒ်သိးသိးလီၤ, ဒ်သိးသိးလီၤ တဲဝဲဒၣ်လၢ บรรทุกเครื่องปั่นไฟดีเซลขนาด 1,000 kVA อีกหนึ่งเครื่อง ကါခံဘ့ၣ်တဘ့ၣ်န့ၣ် တီဝဲဒၣ် စဲးအဝဲမ့ၣ်အူစဲးမး 1000 kVA ခဲလၢာ်တဖျၢၣ်စ့ၢ်ကီး, ဝံၤဘျီန့ၣ် ပၣ်ဃုာ်စ့ၢ်ကီးဒီး တဲဝဲဒၣ် พร้อมตู้ควบคุมไฟฟ้าหนึ่งตู้ ပၣ်ဃုာ်ဒီးအဝဲဒၣ်စဲးလၢအ control မ့ၣ်အူစဲးန့ၣ် တၢ်ပီးတၢ်လီလၢအ control မ့ၣ်အူစဲးန့ၣ်တဖျၢၣ်, ဝံၤဘျီကါသၢခိၣ်တခိၣ်န့ၣ် บรรทุกตู้ควบคุมไฟฟ้าอีกสามตู้ ကါသၢခိၣ်တခိၣ်န့ၣ် တီဝဲဒၣ်စဲးလၢအ control မ့ၣ်အူစဲးခဲလၢာ်န့ၣ် သၢဖျၢၣ်, ဝံၤဘျီန့ၣ်ဒီး ပၣ်ဃုာ်ဒီးတၢ်ပီးတၢ်လီလၢအဂုၤအဂၤသ့ၣ်တဖၣ်ခဲလၢာ်န့ၣ် အလုၢ်အပှ့ၤန့ၣ် ကလီၤလၢဝဲဒၣ်အကကွဲၢ် 10 လၢက့ယိၤညါ, ဒီးတဲဝဲဒၣ်မ့ၣ်အူစဲးသ့ၣ်တဖၣ်အံၤန့ၣ် ကွဲးလီၤဃာ်ဝဲဒၣ်လၢတရူးကျိာ်ခဲလၢာ်န့ၣ်လီၤ. တရူးကျိာ်ခဲလၢာ်တၢ်တခါအံၤန့ၣ် တၢ်လၢယအဲၣ်ဒိးတဲဂ့ၤတံၤဖိသကိးဖိန့ၣ် တၢ်လၢတရူးသ့ၣ်တဖၣ်န့ၣ် အဟဲတ့ထီၣ်အလီၢ်ကျဲလၢ call center လၢသူမှဲနံၤမ့ၢ်ဂ့ၤ, လၢတၢ်လီၢ်တတီၤလဲၣ်တတီၤလဲၣ်မ့ၢ်ဂ့ၤန့ၣ် အသုဝဲမၤဒၣ်တၢ်အီၣ်ဒၣ်တၢ်လီၤ. ဘၣ်ဘျီပှၤတ့တၢ်ဖိ ပှၤမၤတၢ်ဖိန့ၣ် ဟဲကၠီၤလၢတရူးကီၢ်ခဲလၢာ်လီၤ. တသူအီၣ်ပှၤဟီၣ်ကဝီၤဖိဖဲန့ၣ်ဘၣ်. ဘၣ်မနုၤဃိသတးလဲၣ် ယဆိကမိၣ်သး အတဲလိာ်သးအကျိာ်နၢ်ပၢၢ်. ဝံၤဘျီန့ၣ်ဒီး ဘၣ်ဘျီန့ၣ် ယတဲနၤ စံမ့နၤ အဘံလါမ့ၤ အအိၣ်ခဲမ့ၢ်သ့ အဟဲကၠီၤလၢအကစၢ်ကီၢ်ခဲလၢာ်လဲၣ်. ဟဲတီဝဲဒၣ်လၢကဘီထံဖးဒိၣ်ဘျီန့ၣ်ဒီး ကါဖးဒိၣ်လဲၤတီန့ၢ်ကဒီးဝဲဒၣ်လိၣ်န့ၣ်န့ၣ် ဟဲက့ၤတီကဒီးဝဲဒၣ်လၢကီၢ်ဆၢလၢယကပၤတဘျီကဒီး ဒ်သိးဒီးယသ့ၣ်ညါန့ၣ် အဃိသတးဒီးအဝဲဒ်လီၢ်တံၢ်လီၤ. မ့ၣ်အူစဲးဖးဒိၣ်သ့ၣ်တဖၣ်ကွဲးလၢတရူးကျိာ်န့ၣ် ဒုးနအီၣ်ဘၣ်လီၤ. ပှၤသ့ၣ်တဖၣ်န့ၣ် ကက့ၤသူဝဲဒၣ်လီၤ. မ့မ့ၢ်လၢယိၤန့ၣ်ဒုး ယဆိကမိၣ်နၤတမၤတရူးကျိာ်ဘၣ်. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ် เจ้าหน้าที่ได้ตรวจสอบเอกสารการผ่านพิธีการศุลกากร แต่ผู้ขับขี่ไม่สามารถนำหลักฐานมาแสดงได้ တဲဝဲဒၣ်လၢ ပှၤဘၣ်မူဘၣ်ဒါဃ့ကွၢ်ဝဲဒၣ်ပှၤနီၣ်ကါသ့ၣ်တဖၣ်န့ၣ်လၢ စဲးဖီကဟၣ်သ့ၣ်တဖၣ်အံၤ အလံာ်လၢကခီကီၢ်လၢန့ၣ်ပာ် ဘၣ်မနုၤအဃိသတးလဲၣ် မ့မ့ၢ်လၢ ဒ်သိးလၢအပူၤခံပူၤခံန့ၣ်မ့ၢ် ကဘၣ်အိၣ်ဒီးအလံာ်လဲၢ်မ့ၢ် ကဘၣ်ခီဖျိယိၤကီၢ် အလံာ်လဲၢ်ဒီးတအိၣ်နီတမံၤဘၣ်. အဃိသတးဒီးန့ၣ် တဲဝဲဒၣ်ဖီၣ်ဝဲဒၣ်ပှၤသၢဂၤအံၤန့ၣ် တဲဝဲဒၣ်လၢ ควบคุมผู้ต้องหาทั้งสามรายไม่ทราบชื่อสกุล တသံကွၢ်ဝဲဒၣ်မံၤသၣ် မံၤသၣ်ဘၣ်တသ့ၣ်ညါနီတဆိဝဲဒၣ်ဘၣ် ပှၤနီၣ်ကါသၢဂၤန့ၣ် ဝံၤဘျီန့ၣ်ဒီး အဝဲဒၣ် พร้อมขยายผลดำเนินคดีกับบริษัทเจ้าของชิปปิ้งอีกหนึ่งราย ဖီၣ်စ့ၢ်ကီးဝဲဒၣ် company လၢအတူၢ်လိာ်တၢ်ဖိတၢ်လံၤ ဟဲနုာ်အီၤလၢအအိၣ်အံၤန့ၣ် တဂၤကဒီးတဲဝဲ ဝံၤဘျီန့ၣ် ကွဲးဝဲဒၣ် จากการสอบสวนเบื้องต้น ผู้ต้องหาให้การสารภาพว่ามีอาชีพขับรถบรรทุกรับจ้างทั่วไป သံကွၢ်ဝဲဒၣ်ပှၤနီၣ်ကါသ့ၣ်တဖၣ်န့ၣ်ဒီး အဝဲတဲဖျါထီၣ်ဝဲတဲဝဲသးဝဲန့ၣ် မ့ၢ်ဒၣ် ပှၤတူၢ်လဲၤတူၢ်ငါ နီၣ်အီၣ်မီတကါလီၤ. ပှၤငါ အသုဝဲသ့ၣ်တဖၣ်သၢဂၤန့ၣ်ဒီး လဲၤဟံးန့ၢ်တၢ်ဖိတၢ်လံၤ လၢတၢ်လီၢ်န့ၣ် ကိးဝဲဒၣ်လၢ ตลาดลาดหญ้า อำเภอเมือง จังหวัดกาญจนบุรี ပှၤမၢသးလဲၤဟံးန့ၢ်မ့ၣ်အူစဲးဒီးတၢ်ပီးတၢ်လီသ့ၣ်တဖၣ်န့ၣ် လၢ ตลาดลาดหญ้า လၢกาญจนบุรี အဝ့ၢ်ပူၤ မၢလဲၤဆှၢဝဲဒၣ်လၢဃိၣ်သၢဖျၢၣ်တဲဝဲ ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးက့ၤဝဲဒၣ်ဆူမဲာ်ညါတစဲး တဲဝဲဒၣ်လၢ เบื้องต้นเจ้าหน้าที่แจ้งข้อหาตามพระราชบัญญัติศุลกากร ฐานนำเข้าและส่งออกสินค้าโดยไม่ผ่านพิธีการศุลกากร ပှၤဘၣ်မူဘၣ်ဒါန့ၣ်ဒီး ဟ့ၣ်လီၤဝဲဒၣ်ပှၤသ့ၣ်တဖၣ်န့ၣ် အတၢ်ကမၣ် လၢတဲဝဲဒၣ်ဆှၢနုာ်ဃီၤ ဒီးကဆှၢဟးထီၣ် တၢ်ပီးတၢ်လီသ့ၣ်တဖၣ်လၢတခီဖျိ တၢ်ဘျၢလၢအမ့ၢ်ဝဲဒၣ်တၢ်ခိတၢ်သွဲတၢ်နုာ်လီၤဟးထီၣ်သ့ၣ်တဖၣ် အတၢ်ဘျၢဘၣ် ဝံၤဘျီန့ၣ်ဒီး และไม่อนุญาต และไม่ได้รับอนุญาต လၢဒီတဒိးန့ၢ်ဘၣ်တၢ်ခွဲးတၢ်ယာ်လၢကဆှၢနုာ်လီၤဆှၢဟးထီၣ်စ့ၢ်ကီးဘၣ်. အဃိသတးဒီးန့ၣ်ဒီး ဖီၣ်ဝဲဒၣ်ပှၤလွံၢ်ဂၤန့ၣ် လဲၤကၠီၤဝဲဒၣ်လၢပၢၤကီၢ်ရူၢ် ဒ်သိးဒီးကဟ့ၣ်ဝဲဒၣ်တၢ်ကမၣ်ဆူမဲာ်ညါတပတီၢ်ကဒီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ကွဲးလီၤဃာ်ဝဲဒၣ်တုၤဖဲန့ၣ်လီၤ. အဃိန့ၣ်ဒီးပသ့ၣ်ညါလံ မ့မ့ၢ်ကန့ၣ် မ့မ့ၢ်လၢဃိၣ်သၢဖျၢၣ်ဒီးကဘၣ်ဒီးလၢ ဖီၣ်လီၤတပၤလီၤလၢန့ၣ် သုးခိၣ် A1 အတၢ်လီၢ်အသးယဆိကမိၣ် ကလဲၤဆှၢနုာ်ဃီၤဝဲဒၣ် ကလဲၤဆှၢနုာ်ဃီၤန့ၣ်တရူးလၢန့ၣ်တပၤလီၤ. ပှၤဒူၣ်လၢအခၣ်တသံဘၣ် အခၣ်တသံဘၣ်. အဃိန့ၣ်ဒီး ဒ်သိးဒီးပသ့ၣ်ညါအသိး ခဲခါအံၤဃီလၢယိၤကီၢ်န့ၣ်ဒီး မၤဃံးထီၣ်ဝဲဒၣ် သိချါသ့ၣ်တဖၣ် ဒီးတဆှၢန့ၢ်အသုဝဲသ့ၣ်တဖၣ်မ့ၣ်အူဖးဆါလၢၤဘၣ်. အဃိန့ၣ်ဒီး ဒ်သိးဒီးအသုဝဲမူဝဲဒၣ်ကသ့အဂီၢ်န့ၣ်ဒီး မၤဝဲဒၣ်အမျိုးမျိုးလီၤ. သူဝဲဒၣ်လၢ solar cell ဒီးသူလံက့ၤ ခဲခါအံၤဒီး order လီၤဝဲဒၣ်မ့ၣ်အူစဲးဖးဒိၣ်သ့ၣ်တဖၣ်လၢကသူဝဲဒၣ် ဒ်သိးဒီးသုမှဲကျိနံၤန့ၣ် မ့ၣ်အူစဲးသီၣ်ဒီနံၤဒီနၤလီၤ. တၢ်တခါလီၤလၢကဘၣ်ဃုက့ၤဝဲဒၣ်သိ အဃိသတးဒီးပထံၣ်ဘၣ်လၢယိၤကီၢ်န့ၣ် ပှၤဆှၢနုာ်ဃီၤသိဒီယုၢ်လီၤ. လဲၤဃီၤလၢန့ၣ်ပၤန့ၣ် ဘၣ်ဘျီပှၤဖီၣ်န့ၢ်အလံာ်တဘျုးကထိ ဘၣ်ဘျီပှၤဖီၣ်န့ၢ်အလံာ်လၢအကလး အဃိသတးဒီးန့ၣ်ဒီး အစဲးအိၣ်ဒံးဒီးအသိဒုးကဘၣ်အိၣ်မး သိမ့ၢ်တအိၣ်ဘၣ်ဒုးနီၢ်နီၢ်တန့ၢ်ဘၣ်. အဃိသတးဒီးပှၤသ့ၣ်တဖၣ်န့ၣ်ဒီး ကဘၣ်ဃုပှ့ၤဝဲဒၣ်သိလီၤ. အဝဲန့ၣ်ဒီး လီၤတံၢ်လီၤဒ်သိးဒီး ယိၤတၢ်ကစီၣ်တယာ်ဝဲဒၣ်လၢကဘၣ်ထွဲဒီး call center တၢ်လံၣ်အီၣ်လီအီၣ်ဒီး ယဆိကမိၣ်သးလၢတမ့ၢ်လီၤ မ့ၣ်အူစဲးသ့ၣ်တဖၣ်အံၤန့ၣ် ပာ်ဖျါဒုးသ့ၣ်ညါ တံၤဖိသကိးဖိထဲအံၤလီၤ. တၢ်ဘျုး.